Okay, okay. Hello, hello. အိၣ်ချ့သုဝဲကစီဒီကိးဂၤဒဲးဧါ. တနံၤဟဲကဒါဒီးအသီတဝီကဒီး, တနံၤဟဲကဒါဒီးအသီတဘျီကဒီး အဃိသတးဒီး ယကအဲၣ်ဒိးဃ့သုတၢ်ဆီၣ်ထွဲမၤစၢၤ သနာ်က့ပှၤတနီၤနီၤဒုဒီး အသးကလၢၤဒီးတၢ်ဆီၣ်ထွဲမၤစၢၤဒု ကအိၣ်ဝဲတနီၤ, တနီၤနီၤဒုဒီး တအိၣ်ဘၣ်. သနာ်က့န့ၣ် မဟါဂီၤ ယဟ့ၣ်ဝဲဒၣ် message တခါလၢ 2024 တုၤလၢ 2025 အံၤန့ၣ် ပကဒိးပၢလီၤပသးလၢ ကွဲၤထူဝ့ၣ်ဒီးတၢ်ဒိၣ်မူသ့ၣ်တဖၣ် အတၢ်ပၢဆှၢရဲၣ်ကျဲၤ အစုတီၤဖီလာ်ဒံးဧါန့ၣ်, အဝဲန့ၣ် ယသ့ၣ်ညါဘၣ်က့ၤတၢ်ဂ့ၢ်လီၤတံၢ်လီၤဆဲး ပှၤကညီနုာ်လီၤဝဲဒၣ် တအါကၢ်သိးဒီး လဲၤလၢညါခံဘ့ၣ်ဘၣ်နီၤ, တအါဘၣ်ဆၣ်သနာ်က့န့ၣ် ပှၤအါဂၤတဲဝဲဒၣ်လၢတလဲၤဘၣ်, တဒိးပၢလၢသးလၢၤဘၣ်နီၤ. ဘၣ်ဆၣ်သနာ်က့န့ၣ် ပကမျၢၢ်ထံဖိကီၢ်ဖိန့ၣ် တလဲၤဘၣ်, တဒိးပၢလီၤသးဘၣ်. ခဲအံၤနီၣ်ဂံၢ်တၢတဘ့ၣ် ပကလဲၤလၢ federal unit ဧါ, ပမ့ၢ်လဲၤလၢ federal unit န့ၣ် ပဟ့ၣ်လီၤ right, yes နီၤ, မ့ၢ်တလဲၤဘၣ်န့ၣ် no, အဃိန့ၣ် ပှၤတလဲၤဘၣ်န့ၣ်ဖးဖးလီၤ. အဃိန့ၣ်တလဲၤဘၣ်. အဃိန့ၣ် ဆှၢဖျါဖဲဘၣ်န့ၣ် ပှၤကညီ 9000 ဘျဲၣ်နုာ်လီၤ လၢပကဒုအံၤနီၤ, 9000 ဘျဲၣ်န့ၣ် လဲၤခံဂၤလီၤ, yes န့ၣ်ခံဂၤလီၤ. အခဲအံၤန့ၣ် ယဆဲးကွၢ်မးမၤနီၢ်ဆိက့လီၤ. Okay, ဒီးခံခါတခါဒီး ပမၤဒီးလၢ ယမၤစၢ်ကွၢ်ဒီးလၢန့ၣ် ပကသူၣ်ထီၣ်က့ၤပကီၢ်သူလ့ၤဧါ, တသူၣ်ထီၣ်ဘၣ်လဲၣ်န့ၣ် ကသူၣ်ထီၣ်ကီၢ်သူလ့ၤလဲၤလဲၤလီၤနီၤ. အဝဲန့ၣ် မ့ၢ်တသူၣ်ထီၣ်ဘၣ်န့ၣ် no, မ့ၢ်သူၣ်ထီၣ်န့ၣ် yes နီၤ. ခဲအံၤန့ၣ် no, yes လဲၤလဲၤလီၤနီၤ. ပကသူၣ်ထီၣ်ပကီၢ်သူလ့ၤအဃိန့ၣ် ကမျၢၢ်ထံဖိကီၢ်ဖိ, ကီၢ်ပူၤကီၢ်ချၢ သုးမုၢ်သံၣ်ဘိသ့ၣ်တဖၣ် ခဲလၢာ်န့ၣ် ကသူၣ်ထီၣ်ကီၢ်သူလ့ၤလီၤ. အဃိန့ၣ် အဆှၢဖျါလီၤ. အအံၤဒီး 2024 ဒီး 25 အံၤန့ၣ် ပကဒိးပၢပသးဒံးဧါလၢ KNU ကွဲၤထူဝ့ၣ် KNU တၢ်ဒိၣ်မူသ့ၣ်တဖၣ် အစုတီၤဖီလာ်န့ၣ် ပကဒိးပၢပသးဒံးဧါ ပဝဲဒၣ် ကညီဖိသ့ၣ်တဖၣ်အံၤန့ၣ် မ့ၢ်ဒိးပၢသးန့ၣ် ကွဲးလီၤလၢ yes, မ့ၢ်တဒိးပၢန့ၣ် ကွဲးလၢ no, အဃိန့ၣ် no ပြးလီၤ. အဃိန့ၣ် ပှၤလၢဟဲထီဒါတၢ်န့ၣ်အိၣ်တဂၤလီၤ, ပှၤလဲၤခါအိၣ်ဝဲတဂၤ တယံာ်တယၤဘၣ်. အဝဲဟဲကွဲးန့ၢ်ယလံာ်တဲဝဲဒ်လဲၣ်န့ၣ် မၢအီၤနသုးခိၣ်တဂၤဟဲလီၤအသီတဘျီဒီး သးကမၤဒ် ဒီးယထံၣ်ဟးခးအီၤလံာ်ဘီကဲမး, သီၣ်ကါန့ၣ်တဂ့ၤ, နသီၣ်ကါန့ၣ် တကျိးဘၣ်. အဃိန့ၣ် ယအဲၣ်ဒိးတဲကါန့ၣ်လီၤ. တၢ်ကတိၤရၢန့ၣ် ယရဲၣ်ကီး လံာ်မဲာ်ဖျၢၣ်ရၢ ယရဲၣ်ကီးခဲလၢာ်လီၤ. အဃိန့ၣ် တၢ်တရၢန့ၣ် နမ့ၢ်ကျၢ နမ့ၢ်ခီလၢကီၤလၤဝါကျိာ် ပမ့ၢ်သ့ၣ်ညါလၢပှၤဒု ပှၤကျၢဒု ခီမဲာ်ဝဲကါအံၤဒုန့ၣ် မ့ၢ်ကကိညၢ်က့ၤဧါ. အအံၤတၢ်တကျၢဘၣ်ကါသိးဝါဒီး တကျၢဘၣ်နးန့ၢ်ယၤဒံးဒီး ယမ့ၢ်ကွၢ်ဃီၤ ယသ့ၣ်ညါတကဲလၢာ်ဒီး ပှၤလဲၤခးဝဲန့ၣ် အဃိန့ၣ် ထီဒါဒီးယူဒၣ် အိၣ်တဂၤ ဝံၤကဒီးလၢ အိၣ်တဂၤန့ၣ် အခီမဲာ်ဝဲဒ်လဲၣ်န့ၣ် ခီမဲာ်ဝဲသနာ်က့ တခီမဲာ်အၢသီဘၣ်. ခီမဲာ်တၢ်န့ၣ် တၢ်န့ၣ်ကဲဝဲခဲလၢာ်လီၤ. အဃိန့ၣ် အဝဲဒၣ် နာ်က့သးအဲၣ်ဝဲဒၣ် KNLA မ့ၢ် KNLA ဒ်ပအဲၣ်လီၤ. KNLA မ့ၢ်ခးပယီၤန့ၣ် အဲၣ်ခဲလၢာ်လီၤ. ယၤန့ၣ်ယၤနီၤ မ့မ့ၢ်လၢဟံးဂံၢ်ဟံးဘါလၢ မ့ၢ်အီၤလဲၤလၢတၢ်ခူသူၣ် စပွဲဖီလာ်တမံၤ စပွဲဖီခိၣ်တမံၤဒု သ့ၣ်ညါဘၣ်နီၤ. တၢ်တခါန့ၣ် ခဲအံၤန့ၣ် လၢအပူၤကွံာ်ဒု ယတဲမး ယတဲမး အဃိန့ၣ် ယတဲဒၣ်တဲဒိမးမးလီၤဒီး ယတတဲဆါတၢ်ဘၣ် ယတဲဒ်ပှၤမၤဝဲသိးန့ၣ် ယတဲလီၤ. အဃိန့ၣ် နမ့ၢ်အီၤလဲၤတၢ် မ့မ့ၢ်ပှၤဆိက့နီၤက့တၢ် သးထီၣ်တဝီဝီ သးလီၤတဝီဝီလံနီၤ. အဃိန့ၣ် တကြၢးလၢပမၤဃုာ်လၢၤဘၣ်. တကြၢးလၢပမၤဃုာ်လၢၤဘၣ်အဃိန့ၣ် န KNU ဒီးပာ်ဖျါထီၣ်သးတဘူၣ်နီတဘျီဒီး ပာ်ဖျါထီၣ်သးတဘူၣ်ဘၣ်ဝဲကမၤလၢ Federal Union မးမၤလီၤအဃိန့ၣ် ပမၤတဘၣ်ဘၣ်နီၤ. လဲၤဃီ လဲၤလၢ Federal Union အီၤ အခဲအံၤန့ၣ် ယကတဲဘျးစဲက့ၤဒီးတၢ်ဂ့ၢ်တခါ အဃိန့ၣ်အခဲအံၤ အဝဲဒၣ် ယအဲၣ်ဒိးလၢပှၤကမၤစၢၤဝဲ ယဖိစ့အိၣ်နီၤ, အဝဲန့ၣ် ဃိထၣ်ကွဲကဘီ သုးက့ခီၣ်ချ့သုးရ့ၣ် ဖိစ့အိၣ်နီၤ, အဃိန့ၣ် ယကပျးသုလၢ တၢ်ဂီၤမူ နာ်က့လၢပပှၤဘၣ်ဒိဒုး ယတပျးသုဘၣ်, ဘၣ်မတၤလဲၣ် အမဲာ်သၣ်ဖျါ, ဘၣ်မတၤလဲၣ် ဖိသၣ်တဂီၤဒုး ယတပျးသုအမဲာ်ဘၣ်. ခဲန့ၣ် ယကပျးသုလၢ တၢ်ဒုး, တၢ်ဒုးန့ၣ် ယကပျးသု အဝဲလၢကီၢ်ကရံးဝ့ၢ်ပူၤလီၤနီၤ. အဝဲအံၤ တမ့ၢ်ပှၤကညီအဲၣ်စ့ဝါပိာ်စၢ်ဘၣ်နီၤ, အဝဲယကတဲသု, အဃိန့ၣ် ပှၤကညီန့ၣ် တဒ်သိးလိာ်သးဘၣ်. အအံၤ KTLA ဘဲးတစ့ဂီၤအူကလါလီၤ ပှၤကျါအံၤ အဝဲအံၤဖုကစၢၢ်အပှၤ တဲသုလိၤလိၤလီၤ. တဘ့ၣ်လဲတဘ့ၣ်ထူလီၤ တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. ပကကွၢ်တုၤဖဲလီၤနီၤ, အဝဲ ဆဲးခိးခးဝဲ ဆဲးလီၤဝဲဘိဝံၤမးဝဲဒုး ပကလဲၤလၢတၢ်ဒုးစးထီၣ်နီၤ. ပှၤကိးယတၢ်လၢဖါသူၣ်ဂဲၤဒီး ယသုးခိၣ်တဂၤအံၤ, အဝဲအံၤဖုကစၢၢ်ဆံးညါတၢ်ယ့ၢ်နီၤ, ဖုကစၢၢ်ဆံးညါတၢ်ယ့ၢ်တဲသုပျီပျီလီၤ. အဝဲအံၤ ကယံာ်သွံစ့စ့ၣ်, ကယံာ်သွံစ့စ့ၣ်ယံာ်မယီလီၤ. ပျးသုပှဲၤန့ၣ်လီၤနီၤ, ယတီၣ်ထီၣ်ဂၤလၢယ YouTube ပူၤန့ၣ်အိၣ်လီၤ, လၢယ Facebook ခံနာ်က့အိၣ်လီၤ, အဃိန့ၣ် ယတီၣ်ထီၣ်ဂၤလၢာ်လံ. အဃိန့ၣ် ယအဲၣ်ဒိးလၢထံဖိကီၢ်ဖိကမျၢၢ် ယအဲၣ်ဒိးတဲရှဲဒ်အံၤလီၤ. အဃိန့ၣ် ပှၤတနီၤနီၤဒုးတသးအိၣ်မၤစၢၤလၢၤဘၣ်. တၢ်ဆီၣ်ထွဲမၤစၢၤ ဘၣ်မတၤလဲၣ် အဝဲသ့ၣ် မၤစၢၤဝဲအဲၣ်စ့ဝါ နမၤယမၤ နမၤယမၤ တုၤလၢအဲၣ်စ့ဝါဃီ လဲၤဘျံးသးယယါဃီဒုး ခီပညီန့ၣ် ကမျၢၢ်ထံဖိကီၢ်ဖိန့ၣ် အဝဲ အသးလီၤစှၤမးနီၤ. အနီၢ်ကီၢ်န့ၣ် ခီဖျိလၢပှၤသ့ၣ်တဖၣ်န့ၣ် တီထီၣ်ဝဲဒၣ် KTLA အမံၤအဃိန့ၣ်ဒီး ဒိးန့ၢ်ဘၣ်ထံဖိကီၢ်ဖိတၢ်ဆီၣ်ထွဲမၤစၢၤလၢလၢပှဲၤပှဲၤ, ဘၣ်ဆၣ်န့ၣ် ထံၣ်ဝဲဒၣ်လၢခိၣ်နၢ်တၢ်လီၤတူာ်လီၤကာ်. အနီၢ်ကီၢ်န့ၣ် KTLA အမံၤန့ၣ် ယမ့ၢ်တဲသုလိၤလိၤန့ၣ် ပှၤတရၢန့ၣ်ဒိးန့ၢ်ဘၣ်က့လၢ KTLA အမံၤလီၤ. အဃိန့ၣ် တမ့ၢ်လၢခးပယီၤအမံၤဘၣ်, ယအဲၣ်ဒိးတဲလိၤလိၤလီၤ. အဃိန့ၣ် ကမျၢၢ်ထံဖိကီၢ်ဖိန့ၣ်သ့ၣ်ညါတၢ်. အဃိန့ၣ် အခဲအံၤဒီး အဝဲဘျံးကဒါက့ၤသးလၢ KNLA တကပၤဃီန့ၣ်ဒီး ခးပယီၤလီၤ. ခးပယီၤဂ့ၤလီၤ. သနာ်က့န့ၣ် အဝဲန့ၣ် ခးပယီၤနာ်က့လၢကမၤသကိးတၢ်ဒီးဒုၣ်ဒါပယီၤလီၤ. သုသ့ၣ်ညါလီၤနီၤ Federal Union အဖွဲ့အစည်း ဒီး အဝဲန့ၣ် Federal Union အဖွဲ့အစည်းဒီး အဝဲ ပကတဲလဲၣ် တၢ်သူၣ်ထီၣ်ဆီလီၤက့ၤပကီၢ်သူလ့ၤ ကီၢ်သူလ့ၤအဖွဲ့အစည်း တၢ်သူၣ်ထီၣ်ဆီလီၤက့ၤ ကီၢ်သူလ့ၤအဖွဲ့အစည်း ကိုယ့်ကံကြမ္မာ ကိုယ်ဖန်တီးရမှာ ကီၢ်သူလ့ၤနိုင်ငံ ထူထောင်ဖို့ ကီၢ်သူလ့ၤနိုင်ငံ ထူထောင်ဖို့ အဖွဲ့အစည်း federal unit အဖွဲ့အစည်း အဲ့ဒါ ဘယ်လိုကွာလဲ အဃိန့ၣ် ယအဲၣ်ဒိးတဲယၤလဲၣ် ကွၢ်ဒ်သိးသုကလဲၣ် သုယွ့က့ၤတၢ်ခံကွဲးန့ၣ်ဝံၤလီၤ. အဃိန့ၣ် အခဲအံၤဒုး ပတတဲအါအါဘၣ်, လဲၤဂီၢ် မတၤတဂၤလဲၤကလဲၤ, ကဘဲၣ်ဆ့ဘၣ်သးဆ့, တၢ်ဂ့ၢ်ကီတအိၣ်ဘၣ်, ယသုးရ့ၣ်န့ၣ် ခံရ့ၣ်ယသ့ၣ်ညါ, ပိာ်ဝဲဒၣ်ပှၤခံန့ၣ်, ပိာ်ပှၤခံန့ၣ် ခံရ့ၣ်, နာ်က့ယတတဲဒံးဘၣ်, ယကကိးက့ၤတၢ်အိၣ်ဖှိၣ်ဒီး သုးက့တၢ်အိၣ်ဖှိၣ်န့ၣ် ယကကိးက့ၤ, မ့ၢ်တထီၣ်တၢ်အိၣ်ဖှိၣ်ဘၣ်န့ၣ် ညီထံၣ်ဃီလဲၣ်, statement သုထံၣ်ဘၣ်ထံၣ်ဃီလီၤ, မတၤတဂၤ မတၤတဂၤ, ကၠီၤသူမတၤတဂၤ ကၠီၤဝါမတၤတဂၤ, သုးရ့ၣ်မတၤဒ်လဲၣ်, အမံၤကဘၣ်တၢ်တြူာ်သံအီၤလၢဃိၣ်ထၣ်ကွဲကဘီသုးက့ဒၣ်ရၤလီၤဝဲန့ၣ်, သုထံၣ်ဘၣ်လီၤ. သုးရ့ၣ်ခံရ့ၣ်နီၤ, တဘၣ်နီတမံၤဘၣ် ဖျီဃီ, သုးရ့ၣ်ခံရ့ၣ်မးပှၤကညီတကယၤဘျဲၣ်လီၤဒီး, တၢ်ဂ့ၢ်ကီတအိၣ်ဘၣ်, ကဟဲကဒါက့ၤလီၢ်ခံလၢအကထိဒီးကထိ, တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ယအဲၣ်ဒိးတဲဒၣ်ဒီး ထံဖိကီၢ်ဖိကမျၢၢ်သ့ၣ်တဖၣ်ဒ်န့ၣ်လီၤမ့ၢ်နီၤ, ယဃ့ဝံသးစူၤသုလၢ သုကမၤစၢၤစ့ၢ်ကီးယၤ, အနီၢ်ကီၢ်ဒီး ယတအဲၣ်ဒိးကွၢ်လီၤယသးက့ဘၣ်, သနာ်က့န့ၣ်မ့ၢ် ဘၣ်ကွၢ်လီၤသးခွါတၢ်အံၤ, ပဝဲနာ်က့ ပပၢဆှၢကျဲၤဒၣ် ဒီးအိၣ်ဒီးပမူဒါစ့ၢ်ကီးနီၤ, တၢ်ဖံးတၢ်မၤအမူဒါသ့ၣ်တဖၣ်နီၤ, အဃိန့ၣ် သုထံၣ်ဝဲလၢန့ၣ် တၢ်ဖးဘီတဘိန့ၣ် အဃိန့ၣ်ဘၣ်ပျးသုဒီး ဝဲကၠီဒုနၤ တၢ်ဖးဘီဝဲအံၤဒီး အဝဲကၠီဒုသုထံၣ်ဝဲလၢနီၤ, ဆၣ်သၢဖျၢၣ် ခရီတဖျၢၣ် ဒီးတၢ်ဖးဘီဝဲဒုသုဒွးဘၣ်ဝဲသု, အဃိန့ၣ် ဖုကစၢၢ် ဖုကစၢၢ်ဒုတလံၣ်အီၣ်သုက့ဘၣ်နီၤ တဲလိၤလိၤလီၤ. သုမ့ၢ်အဲၣ်ကီၢ်သူလ့ၤ သုသးမ့ၢ်အိၣ်သူၣ်ထီၣ်ဆီလီၤက့ၤကီၢ်သူလ့ၤန့ၣ်, သုသးမ့ၢ်အိၣ်သူၣ်ထီၣ်ဆီလီၤက့ၤကီၢ်သူလ့ၤန့ၣ်, မၤသကိး ပာ်ဖှိၣ်ထီၣ်သလီၤသးသကိး, ခံမံၤတမံၤန့ၣ် က့န့ၣ် ဆှၢဒ်သိးဒီးလၢ သုဆှၢန့ၣ် အဲၣ်စ့ဝါမတၤသ့ၣ်လၢညါတဂ့ၤ, ဆှၢထံၣ်ဃီလၢကီၢ်သူလ့ၤဘၣ်ပူၤန့ၣ် ကဲက့ဝဲအံၤ ဆှၢန့ၢ်ယၤလၢကီၢ်သူလ့ၤဘၣ်ပူၤ, ဆှၢန့ၢ်ယၤလၢပှၤဝဲန့ၣ်အိၣ် ပှၤဝဲန့ၣ်အိၣ် ပှၤဝဲန့ၣ်အိၣ်, ဒီးဖဲဘၣ်န့ၣ် တၢ်မၤနီၣ်မၤဃါကအိၣ်ဝဲတဘျီဃီတဘျီဃီ, ဝံၤဒီးလၢတၢ်မဲာ်ညါအီၤန့ၣ်ဒီး က့န့ၣ် ကလဲၤဝဲအကျဲပိာ်စၢ်ဒ်လဲၣ်ဒ်လဲၣ်န့ၣ်ဒီး ကအိၣ်ဝဲဒီးတၢ်မၤနီၣ်မၤဃါနီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤယထံဖိကီၢ်ဖိကမျၢၢ်ဒ်န့ၣ်လီၤ. ပသးမ့ၢ်အိၣ်ကီၢ်သူလ့ၤန့ၣ် ပကသူၣ်ထီၣ်ဆီလီၤသကိးပကီၢ်သူလ့ၤ တဘ့ၣ်လဲတဘ့ၣ်ထူၣ်, တဘ့ၣ်လဲသိဘ့ၣ်ထူၣ် နဘ့ၣ်ထူၣ်သိဘ့ၣ်ထူၣ် ဘၣ်ကိၢ်တဂ့ၤ. ပှၤလၢအကမၤန့ၢ်က့ၤထံကီၢ်န့ၣ် ယသ့ၣ်ညါလၢကမျၢၢ်ထံဖိကီၢ်ဖိ လိၣ်ဘၣ်က့ၤထံကီၢ် သပှၢ်ကတၢၢ်လံ. ယမၤကွၢ်တၢ်ကစီၣ်သၢဘ့ၣ် yes no န့ၣ် ယသ့ၣ်ညါလံ. အနီၢ်ကီၢ်ပှၤမၤတသ့ဘၣ်အဃိ ပှၤအိၣ်ဒ်အံၤလီၤ. ကမျၢၢ်ထံဖိကီၢ်ဖိန့ၣ် ဟူးတန့ၢ်ဘၣ်အဃိအိၣ်ဒ်အံၤလီၤ. အဃိန့ၣ် လိၣ်ဘၣ်ခိၣ်နၢ်လၢအမ့ၢ်တီန့ၣ်ဖးယံၤ ပသ့ၣ်ညါနီၤ. အဃိန့ၣ် အခဲအံၤန့ၣ် ဘၣ်ကိၢ်တဂ့ၤဖုတဲ, စးထီၣ်မုၢ်တနံၤခါဆူညါ တၢ်လၢပဂဲၤထံရူၢ်ကီၢ်သဲးအံၤန့ၣ် ပဘၣ်အိၣ်လၢကဝီၤဒီးပဘၣ်အိၣ်လီၤ. ဘၣ်တူၢ်နးတူၢ်ဖှီၣ်သး တူၢ်နးတူၢ်ဖှီၣ်လီၤနီၤ. ပှၤလၢအဂဲၤထံရူၢ်ကီၢ်သဲးန့ၣ် အကျဲတမုာ်နီတဂၤဘၣ်. တုၤလၢအန့ၢ်က့ၤတၢ်သဘျ့မးဒီး အပှၤထံဖိကီၢ်ဖိန့ၢ်က့ၤတၢ်သဘျ့မး အကျဲမုာ်လီၤ. အဃိန့ၣ် အခဲအံၤန့ၣ် ပထံရူၢ်ကီၢ်သဲးအီၤန့ၣ် ပဝဲန့ၣ် ပကသူၣ်ထီၣ်ဆီလီၤက့ၤပကီၢ်သူလ့ၤ ဘၣ်မတၤလဲၣ် ပဃ့ထီၣ် တၢ်သ့ၣ်တဖၣ်အံၤဒီး ဖျါရှဲရှဲဖိလၢ ပှၤကိးဂၤဒဲးန့ၣ်လိၣ်ဘၣ်က့ၤကီၢ်သူလ့ၤ, ပှၤကိးဂၤဒဲးန့ၣ် အဲၣ်ဒိးတဒိးပၢဒီးဆှၢလီၤဘၣ်သးလၢ တၢ်လံၣ်တၢ်လီတၢ်ကဘျံးကဘျၣ်အဖီခိၣ်လၢၤဘၣ်. ပှၤကိးဂၤဒဲးန့ၣ် လီၤကီက့ၤတၢ်တီတၢ်လိၤတၢ်မ့ၢ်တၢ်တီ ဒ်အမ့ၢ်ကီၢ်သူလ့ၤအသိးန့ၣ် အဃိန့ၣ် ကီၢ်သူလ့ၤန့ၣ် ယတဲတဘျုးဘျီလံ, တၢ်လၢတၢ်အသူန့ၣ် တၢ်တီတၢ်လိၤ တၢ်အဲၣ်တၢ်ကွံ တၢ်သူၣ်ကဆှီသးကဆှီ တၢ်သံသူမီၤကျၢ် လ့ၤတက့ၢ်, အဝဲန့ၣ်တၢ်အလ့ၤန့ၣ် လ့ၤတက့ၢ်တအိၣ်ဘၣ်ဘၣ်, တၢ်သ့ၣ်တဖၣ်န့ၣ် အဃိန့ၣ်ကီၢ်သူလ့ၤ ဘၣ်တၢ်ယုၢ်န့ၣ်မံၤ အဃိန့ၣ် ပကတဲဒ်လဲၣ်န့ၣ် ပဝဲကညီဖိသ့ၣ်တဖၣ်အံၤန့ၣ် ပမ့ၢ်ဃူန့ၣ် ပမၤန့ၢ်ပထံပကီၢ်လီၤ. တၢ်တကတီၢ်အံၤန့ၣ် ပတဃူဘၣ်. ပသ့ၣ်ညါလံဒုၣ်ဒါအံၤန့ၣ် မၤ အဂဲၤထၢၣ်တန့ၢ်လၢၤဘၣ်, အမၤဟူးသးတန့ၢ်လၢၤဘၣ်. နကွၢ်အံၤလၢအန့ၣ် ဒုး နၢ်မစၢ် မုၢ်ကီၢ်မတၤလဲၣ် နၢ်မစၢ်မံၤအိၣ်နၤဘၣ်ယၤ, ယကက့ၤကွၢ်ဒ် နမ့ၢ်တူၢ်မ့ၢ် နမ့ၢ်တူၢ်မ့ၢ် သ့တဲပွဲန့ၣ် ဖဲဘၣ်န့ၣ်န့ၣ် ပှၤမၤန့ၢ်တၢ်စုကဝဲၤန့ၣ် သုကွၢ်ကွၢ်န့ၣ်ဧါ, ပှၤဝဲန့ၣ်ခီဖျိလၢပှၤအဃူန့ၣ် တၢ်စုကဝဲၤရဲၣ်အံၤန့ၣ် မ့ၢ်ဘၣ်ပှ့ၤဧါ, လၢက့ dollar လၢ အကကွဲၢ်လၢအကယၤဒီးကယၤ, အဃိန့ၣ် ပှၤဝဲပှၤတဘၣ်ပှ့ၤနီတဘ့ၣ်ဘၣ်. ပှၤလုၢ်ထီၣ်ပှၤသးသမူ ပှၤဟ့ၣ်လီၤပှၤသွံၣ်ပှၤထံပှၤယါပျးလီၤန့ၣ်, အဃိန့ၣ် ပဝဲဒၣ်န့ၣ် ဘၣ်မနုၤလၢပတဃူဘၣ်လဲၣ်. အဃိန့ၣ် ခီဖျိလၢပနာ်န့ၢ်အီၤဒုၣ်ဒါဒံးအဃိန့ၣ်, ဒုၣ်ဒါအီၤန့ၣ် သံတမူထီၣ်တဘျုး, သံတမူထီၣ်တဘျုးဝီလံ မ့မ့ၢ်ပှၤသံန့ၣ် သံတမူထီၣ် သံတမူထီၣ်ယါန့ၣ်, ခီဖျိလၢအသံတမူထီၣ်လၢမတၤဒုးဂ့ၢ်လဲၣ်, လၢပှၤကညီအဃိ သံတမူထီၣ်, ပှၤကညီပယီၤဖိတဖၣ်အံၤန့ၣ် လီၤဘၣ်တၢ်ကီတၢ်ခဲကသံလီၤန့ၣ်, ပှၤကညီဖိဒီးထုးထူၣ်ဖျဲးထီၣ်လၢတၢ်သံ အဘျံးသကွီၤခဲလၢာ်လီၤ စးထီၣ်လၢစးဖိသ့အစိၤန့ၣ် တုၤလီၤလၢ ကွဲၤထူဝ့အစိၤအံၤ, အဃိန့ၣ် ပှၤတနီၤန့ၣ် ယတဲဒၣ်န့ၣ် မိၣ်သးတဲဝဲဒၣ်လၢယတဲဆါပှၤညီ, ယတတဲဆါပှၤညီဘၣ်, ယတဲဒၣ်တဲဒိလီၤ. ယတဲဒၣ်တဲဒိလီၤ. မ့ၢ်ကနၣ်တၢ်တဲဆါမ့ၢ်သမး လဲၤလၢပကစၢ်ကျဲ, လဲၤလၢပကစၢ်တၢ်မၤ, လဲၤလၢပှၤကညီဖိကျဲ, လံၣ်ကမျၢၢ်တဂ့ၤ, လီကမျၢၢ်တဂ့ၤ, မၤနၢၤကမျၢၢ်တဂ့ၤ, မၤနၢၤထံဖိကီၢ်ဖိတဂ့ၤ ပဝဲဒၣ်ပတကဲဘၣ်တၢ်ရၢန့ၣ်, အဃိန့ၣ် အအံၤ စးနဖး စးမတၣ် အစ့စးရံၣ်တၢ်ပျဲၢ်သြီလီၤဒံးဂီၤဒီးကသံၣ်ကသ့ၣ်လၢ အိၣ်ဝးဝးဝ့ၢ်ဝ့ၢ် တၢ်လီၢ်ကီၢ်တီၤဒဲး ကတၢၢ်ကတၢၢ်ထံဆၢကီၢ်ဆၢဒူဖိသဝီဖိရၢလၢညါတအိၣ်ဝဲနၤ ကသံၣ်ကသ့ၣ်မးဝဲပတထံၣ်ဘၣ်လၢပမဲာ်နီတဘျီဒီး ကဲဒ်ပမၤဘၣ်တၢ်ပၢၢ်ဆၢဖးယံၤဖးထၢညါက့ၤဒီး လၢခဲအံၤမး ပှၤဖီၣ်န့ၢ်တထံၣ်ထံၣ် ကသံၣ်ကသ့ၣ်အဘိၣ်လၢကယၤဒီးကယၤ လၢအကထိသ့ၣ်မတၤလဲၣ်နၤ အဃိန့ၣ် ပမၤဘၣ်လၢၤဝဲလဲၣ်နၤ ပပှၤကလုာ်ပှၤကမျၢၢ်ထံဖိကီၢ်ဖိဒီး ဟးဂီၤဝဲတသ့ ဟးဂီၤဝဲတဘၣ် အဃိန့ၣ် ယတအဲၣ်ဒိးတဲတၢ်ဘၣ် ပှၤမၤအီၣ်ကသံၣ်ကသ့ၣ်န့ၣ် ခိၣ်နၢ်လဲလဲလီၤ. လၢဒီးကီၢ်ဆၣ်ခိၣ်ကီၢ်ဆၣ်နၢ်မတၤ မၤအီၣ်ကသံၣ်ကသ့ၣ် တုၤလၢလူၤဖီၣ်အဂီၢ်န့ၣ် ဖီၣ်ဝဲ, ဖီၣ်ဝဲမ့ၢ်ဘၣ်အီၤန့ၣ်ဒီး မ့ၢ်ဘၣ်လၢအပှၤဒီးပျၢ်ကွံာ်ဝဲ, မ့ၢ်ဘၣ်လၢပှၤတစ့လူၤလၢကမျၢၢ်ထံဖိကီၢ်ဖိလၢ တန့ၢ်လိၣ်တန့ၢ်စးဒီးဖီၣ်ဒိတၢ်ဝဲ မၤဒၢးမၤလီၤဝဲ, အဃိန့ၣ်သုတၢ်ဒဲးဘးန့ၣ်, တၢ်လၢတၢ်ဒဲးဘးန့ၣ် အဝဲန့ၣ် အဒိၣ်ကတၢၢ်လၢ တၢ်သ့ၣ်တဖၣ်န့ၣ် တၢ်တဘၣ်ဘျိးဘၣ်ဒါဘၣ်နီၤ. အဃိန့ၣ် ယအဲၣ်ဒိး ဟ့ၣ်ဝဲ message တၢ်တခါန့ၣ် လၢယပှၤထံဖိကီၢ်ဖိကမျၢၢ်ခဲလၢာ်နီၤ. အဝဲန့ၣ်ဖုကစၢၢ် ယအဲၣ်ဒိးတဲသုလိၤလိၤကန့ၣ်လီၤ. အဃိန့ၣ် ခဲအံၤန့ၣ် ပှၤတီၢ်ပြါပှၤ ပှၤဆိကမိၣ်လၢ ပှၤတီၢ်ပှၤမ့ၢ်ပြါန့ၣ် ပကအ့ၣ်လီၤဘၣ်ပတဒံဧါ. တဘ့ၣ်လဲတဘ့ၣ်ထူၣ် တဘ့ၣ်လဲသိဘ့ၣ်ထူၣ် ကိၢ်တဂ့ၤ ယအဲၣ်ဒိးတဲဒ်န့ၣ်လီၤ. တၢ်တခါလၢကစၢ်ယွၤဃုထၢဝဲန့ၣ် ပှၤဟီၣ်ခိၣ်ဖိမၤဟးဂီၤတန့ၢ်ဘၣ်. တၢ်တခါလၢကစၢ်ယွၤမ့ၢ်တလိၣ်ဘၣ်ဘၣ်န့ၣ် ပှၤဟီၣ်ခိၣ်ဖိမၤဟးဂီၤညီကါက့ၤလီၤ. အဃိန့ၣ် ယကတဲသုလိၤလိၤလီၤ. အဃိန့ၣ် ပြန်မလာသေးဘူးလား ဖိုးဖိုး။ အေး အဲ့ဒါတော့ အဖိုး ကောင်းကောင်းမဖြေနိုင်သေးဘူးနော်။ အဖိုးက ဘာဖြစ်လဲမသိဘူး။ Travel document တင်လည်း မလာဘူးနော်။ ဒါပေမဲ့ ပိုက်ဆံတော့ လူများနုတ်ကုန်ပြီ။ တစ်နှစ်ကျော်ပြီ။ ဘာမှ အဖြေမပေါ်ဘူး။ Citizen သွားဖြေလည်း မအောင်ဘူး။ အခု ပြန်ထပ်တင်တယ်။ လူများကျတော့ စာလာတယ်။ လက်မှတ်သွားထိုးရတယ်။ အဖိုးကျတော့ ဘာမှမလာဘူး။ ဘာဖြစ်လဲတော့ အဖိုးမသိဘူး။ ဒါပေမဲ့ ဘုရားသခင် တစ်ခုခုတော့ အဖိုးအတွက်တော့ သူလုပ်ထားပေးမှာပဲ ထင်တယ်နော်။ အဲ့ဒါကတော့ အဲ့လိုပဲ အဖိုးပြောကြားချင်တယ်။ ဒါပေမဲ့ တစ်နေ့တစ်ချိန်ကျရင်တော့ ဘယ်နေ့ဘယ်ရက်လဲတော့ မပြောတတ်ဘူး။ အဖိုးတော့ ပြန်ရမယ်။ ရောက်ကိုရောက်မယ်နော်။ အေး အဲ့ဒါပဲ အဖိုးပြောကြားချင်တာနော်။ ကျွန်တော်တို့ နိုင်ငံထူထောင်ဖို့ဟာနော် လူမျိုးမရွေး ဘာသာမရွေး တိုင်းရင်းသားမရွေး မကျားမရွေးနော်။ လူမျိုးမရွေး ဘာသာမရွေး မကျားမရွေး တိုင်းရင်းသားမရွေးနော်။ ကျွန်တော်တို့နိုင်ငံက ကရင် ဗမာ ချင်း ကချင် နားမလည်ဘူး။ ကိုယ့်နိုင်ငံ အေးချမ်းချင်ရင် စုပေါင်းပြီးတော့ နေထိုင်ကြပါလို့ အဲ့လို မှာကြားချင်တယ်နော်။ ဗိုလ်နဂါးကျတော့ အဖိုး 100 ရာခိုင်နှုန်း ပြည့်ပြည့်ထောက်ခံတယ်။ သူက ဘာဖြစ်လဲဆိုတော့ သူက ဗမာပြည်နယ် လိုချင်တယ်။ အဲ့ဒါ အဖိုးကြိုက်တယ်။ အဲ့ဒါ federal လို့ ခေါ်လို့ရတယ်။ ဗမာပြည်နယ် ထူထောင်ပြီးလို့ရှိရင် တယောက်ပြည်နယ် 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 ထူထောင်ပြီးလို့ရှိရင် အဲ့ဒါ federal နဲ့ သွားမယ်လို့ရှိရင် ခေါင်းကြီးပိုင်းတွေ ဆွေးနွေးတိုင်ပင် ဆွေးနွေးပြီးတော့ သွားလို့ရတယ်။ မသွားချင်လည်း နေလို့ရတယ်နော်။ တစ်ပြည်နယ်နဲ့ တစ်ပြည်နယ် တစ်ပြည်နယ်နဲ့ တစ်ပြည်နယ် နေလို့ရတယ်။ ဘာဖြစ်လို့ နေလို့ရလဲ။ ကိုယ့်ကံကြမ္မာ ကိုယ်ဖန်တီး ဒါပဲရှိတယ်။ အဖိုးပြောကြားချင်တာနော်။ အဃိန့ၣ် ယအဲၣ်ဒိးတဲတၢ်ကတိၤဝဲန့ၣ် ရှဲရှဲဖိဒ်န့ၣ်လီၤ. အဂုၤအဂၤ ယတအဲၣ်ဒိးတဲဘၣ်. အဃိန့ၣ် ယမ့ၢ်ကွၢ်က့ၤလၢ ယမၤဝဲဒၣ် yes no န့ၣ် န့ၢ်ဝဲကိးထူသၢဘ့ၣ်လၢာ်, မ့မ့ၢ်ပှၤဒိးစဲးန့ၣ် ဖျိဂ့ၤဂ့ၤလီၤ. ပှၤဟဲတဲခးတၢ်မ့ၢ်အိၣ်ဘၣ်ဖဲအဂၤ 10 န့ၣ် ယကတဲလၢတဖျိဒံးဘၣ်. အအံၤ တဘ့ၣ်ဘ့ၣ်မး အဝဲတဘ့ၣ်န့ၣ်အိၣ်ခံဂၤ, အဝဲတဘ့ၣ်န့ၣ်အိၣ်တဂၤ, လၢတဒိးပၢလီၤသးလၢကွဲၤထူဝ့ဘၣ်ဃးအရှ့ဒီး, အဃိန့ၣ် အဃိန့ၣ် ဖျါလၢာ်လံမ့ၢ်နီၤ. ထံဖိကီၢ်ဖိန့ၣ် အဲၣ်ဒိးဝဲဒၣ်လၢပကမၤန့ၢ်က့ၤထံကီၢ်, ပကသူၣ်ထီၣ်ဆီလီၤက့ၤပထံပကီၢ်, ပကသူၣ်ထီၣ်ဆီလီၤက့ၤ ကညီဖိအထံအကီၢ်န့ၣ် ဒ်ကီၢ်ခိၣ်စီၤဘၣ်အူကၠံ နဲၣ်လီၤဝဲအသိးန့ၣ် ပလိၣ်ဘၣ်က့ၤတၢ်ခွဲးတၢ်ယာ်ဝဲန့ၣ် ကိးဂၤဒဲးလီၤ. အဃိန့ၣ် ခဲကနံၣ်န့ၣ် ဘၣ်မနုၤလၢပမၤတန့ၢ်ဘၣ်လဲၣ်. ယအဲၣ်ဒိးတဲ, ယအဲၣ်ဒိးဟ့ၣ် message န့ၣ်လီၤ. ဘၣ်မနုၤလၢပမၤတန့ၢ်ဘၣ်လဲၣ်. ပသးလီတၢ်ဖဲပနီၢ်ဖံးခိၣ်လီၤဧါ, ပသးလီတၢ်ဖဲပသးကံၢ်ပူၤလီၤဧါ. ပမ့ၢ်သးလီတၢ်ဖဲပသးကံၢ်ပူၤလီၤဒီး ပသူၣ်ထီၣ်ဆီလီၤတန့ၢ်ဘၣ်. ပမ့ၢ်သးလီတၢ်ဖဲပနီၢ်ဖံးခိၣ်လီၤဒီး ပသူၣ်ထီၣ်ဆီလီၤတန့ၢ်ဘၣ်. ပကဘၣ်သူၣ်ထီၣ်ဆီလီၤဒီးဂံၢ်ဒီးဘါ, ဒီးဂံၢ်ဒီးဘါ, ဒီးသးတဟီၣ်လၢလၢပှဲၤပှဲၤ. ယၤသွံၣ်ကညီအိၣ်လၢယပူၤထံဂီၢ်န့ၣ်, အဝဲန့ၣ် ပမၤကန့ၢ်ဒၣ်ရၤဘျီဃီလီၤ. အဃိန့ၣ် ယအဲၣ်ဒိးတဲ ဟူဘၣ်ယပှၤကလုာ် ထံဖိကီၢ်ဖိလၢဒ်န့ၣ်လီၤ. အဃိန့ၣ် သုဆီၣ်ထွဲမၤစၢၤတၢ်န့ၣ် သုတလိၣ်တ့ၢ်ကၢ်လီၤသုဂံၢ်သုဘါဘၣ်. ဒ်သိးဒီး ဖးသီခါမတၤ အဲၣ်စ့ဝါမတၤလဲၤဝဲတရၢန့ၣ် အိၣ်ဒံး ပှၤလၢအကလဲၤဘၣ်သးဒီးလဲၤ, ဒ်သိးဝ့မံၣ်မတၤဒ်န့ၣ် အမံၤဒုး မံၤဟးထီၣ်ဒုးတအိၣ်ဒံးဘၣ်. ပသ့ၣ်ညါလံလဲၤ, ဝံၤလၢယသုးရ့ၣ်ပူၤနာ်က့လဲၤအိၣ်တဒူၣ်က့ၤ, ယသ့ၣ်ညါ, မံၤဟးထီၣ်ဒုး ယတထုးထီၣ်ဒံးဘၣ်, ယကကိးတၢ်အိၣ်ဖှိၣ် ယကသံကွၢ်သ့ၣ်ဝဲရှဲရှဲဖိလီၤ. သုကပဲပျီ ပဲပျီဒီးဖျိး န KTLA နုာ်လီၤခံဘျီဒုးတန့ၢ်ဘၣ်, တတူၢ်လိာ်, စးထီၣ်လၢသုးဖိ, သုးဖိဒုးပတပာ်ဒ့ၣ်ပာ်ကမၣ်ဘၣ် တၢ်ပှၤတူၢ်ယသ့ၣ်ဝဲ, သုးဖိအီၤဒုးဒီး ပကတူၢ်လိာ်တၢ်ဃီ, တဘျီ, ခံဘျီ တုၤလၢသၢဘျီ, မ့ၢ်လွံၢ်ဘျီဘျီဒုးတူၢ်လိာ်တသ့လၢၤဘၣ် အဝဲန့ၣ်အဘျုးတအိၣ်ဘၣ် နဘၣ်သ့ၣ်ညါ, အဃိန့ၣ် ယအဲၣ်ဒိးတဲယၤန့ၣ်မ့ၢ်နီၤ, အဃိန့ၣ် တၢ်ဂ့ၢ်တၢ်ကျိၤတရၢအံၤန့ၣ် ကြၢးလၢထံဖိကီၢ်ဖိ ကမျၢၢ်သုးမုၢ်သံၣ်ဘိသ့ၣ်တဖၣ်, ယတဲဒၣ်အံၤဒီးဖးရှဲညါ ကြၢးလၢ ပခွဲးဆါဘၣ်မ့ၢ်နီၤ, အဃိန့ၣ် ပကလဲၤလၢ federal unit ဧါ, မ့တမ့ၢ်ဘၣ်ဒီး ပကလဲၤလၢ independent ဧါ, ပမ့ၢ်လဲၤလၢ independent ကီၢ်သူလ့ၤန့ၣ် မၤသကိးဃူဃူ, ပမ့ၢ်လဲၤလၢ federal unit ဒီးကွၢ်လၢပှၤကလဲၤ လၢလဲၤမုာ်ရၢလဲၤလီၤ အဝဲဒုးပတလဲၤဘၣ်, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ အဝဲဒုးပတလဲၤဘၣ်, federal unit ဒုး ပမ့ၢ်လဲၤနီၢ်က့ဒုး ပတထီဒါပယီၤဘၣ်ဝဲ, ပမ့ၢ်လဲၤလၢ federal unit ပဝဲရဲၣ် ပမ့ၢ်သးအိၣ် federal unit ကဲထီၣ်ပယီၤအပှၤကၢ်သိးဒီး မီၤဆ့ၣ်သူလၤထးလံကၢ်သိးယၤအံၤနီၤ, ကတဲသုရှဲရှဲလီၤ, တလိၣ်ကီၢ် federal unit ဘၣ်, အအံၤ နကိးပဂီၢ်နကလဲၤလၢ federal unit နခးပယီၤတကဲးကဲး နတူၢ်ပျဲၤသးတကဲးကဲး, နမၤစၢၤပယီၤတကဲးကဲး, နခးပယီၤတကဲးကဲး, တၢ်ဝဲန့ၣ်တၢ်လံၣ်အီၣ်ကမျၢၢ်နီၤ, အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်ကွၢ်တၢ်မ့ၢ်ထံ, တၢ်ဝဲန့ၣ် တၢ်ဝဲအံၤန့ၣ် ပှၤဘံးဆံးတၢ်, သနာ်က့ကဘၣ်မၤဝဲဒ်န့ၣ်လီၤ. မ့ၢ်တမၤဒ်ဂီၢ် မၤအီၣ်ကဘျံးအီၣ်ကဘျၣ်တၢ်တဘူၣ်ဝဲ, မၤအီၣ်ကဘျံးအီၣ်ကဘျၣ်တၢ်ဒုး တၢ်မၤသ့ၣ်ဝဲ နမ့ၢ်လဲၤလၢ federal unit ဘျီ နဘၣ်လဲၤတၢ်တီတီလိၤလိၤလီၤမး, မၤကဘျံးကဘျၣ်တၢ်တသ့လၢၤဘၣ် တဘူၣ်လၢၤဘၣ်. တုၤလၢနဆီလီၤနထံကီၢ်န့ၣ်ဘျီဒီး နကဘၣ်အီၣ်က့ၤဝဲနလါလဲန့ၣ်, လါလဲန့ၣ် မ့မ့ၢ်တလါတကလးဒီး ပှၤကဒုးအီၣ်နၤတလါတကလး, မ့ၢ်ခံကလးဒီးကဒုး ပှၤကဒုးအီၣ်ဝဲနၤတၢ်န့ၣ်, ဒီးနမ့ၢ်အဲၣ်ဒိးမၤမုၢ်ကျိၤဝဲၤကွာ်ဟီဒီး နကဘၣ်နိးထွံးက့ၤသးဒီး အဝဲဒၣ် တၢ်ပၢၢ်ဆၢတၢ်ဖံးတၢ်မၤဘျီဒီး နဘၣ်မၤအီၣ်ဝဲဒၣ်လၢနကစၢ် personal န့ၣ်, ကန့ၣ်လီၤ. အဃိန့ၣ် နအိၣ်လၢ အဝဲတၢ်ပၢတၢ်ပြးပူၤအစိုးရပူၤဒုး နလဲၤမၤအီၣ်စံးဝါယံၤ ပှၤတကနၣ်, ပှၤတကွၢ်နၤတလိၤဘၣ်. နကွၢ်ကၢ်သိးဒီးပယီၤမတၤသ့ၣ် တရၢမၤဝဲနထံၣ်ဧါ. ယယဲၢ်ပှၤထံဖိကီၢ်ဖိထီဒါအီၤသုထံၣ်ဧါ. အဝဲန့ၣ်လဲၤဒၣ်တဘၣ်ပူၤဘၣ်ကျဲဘၣ်. န့ၣ် နကွၢ် အနီၢ်ကီၢ်န့ၣ် ကၢ်သိးကီၢ်အမဲရကၤရၢ နကွၢ် Joe Biden မတၤရၢအံၤန့ၣ် အကစၢ်တမၤစံးဝါယံၤ မၤလၢအဖိန့ၣ် ပှၤကမူၣ်သ့ၣ်ဝဲဒၣ်န့ၣ်. အဃိန့ၣ် တညီဘၣ် တၢ်လၢနမၤ တၢ်ကရၢကရိတၢ်မၤအံၤန့ၣ် တၢ်ကွၢ်ဟုၣ်ကွၢ်စူၣ်နၤရၤမး. အဃိန့ၣ်ယၤန့ၣ် ယအဲၣ်ဒိးတဲ, အဃိန့ၣ် တနံၤညါအံၤ တၢ်ဟ့ၣ် message ဝဲခီန့ၣ် ယသးအိၣ် ကီၢ်သူလ့ၤ နိုင်ငံ ကီၢ်သူလ့ၤ နိုင်ငံတော် ထူထောင်ချင်ပြီ တဲဝဲဒၣ်, ဟုတ်တယ်, မပူၤန့ၣ် 2024, 25, 2025 မှာကျတော့ ရအောင်လုပ်မယ်, ရအောင်လုပ်မယ်နော်. အဖိအဲ့လိုပဲ မှာကြားခဲ့တယ်. အဲ့ဒါတော့ အဖြေပေါ်မယ်. ဒါပေမဲ့ ညီညွတ်ဖို့တော့ အရေးကြီးတယ်. ကျွန်တော်ကရင်တွေ ညီညွတ်ဖို့ အရေးကြီးတယ်. ဒါပေမဲ့ ကျွန်တော်တို့ကရင်တွေက ညီညွတ်စရာ မရှိတော့ဘူး. ဘာဖြစ်လို့ ညီညွတ်စရာ မရှိလဲဆိုတော့ ကရင်တွေက တစ်ယောက်ပြီးတစ်ယောက် တစ်ယောက်ပြီးတစ်ယောက် ဟိုလှည့်စား ဒီလှည့်စား ဟိုလှည့်စား ဒီလှည့်စား အဲ့ဒါ တော်တော်လေး ယုတ်မာတယ်နော်. တော်တော်လေး ယုတ်မာတယ်ဆိုတော့ ဒါတော့ ခက်ခက်ခဲခဲနဲ့ ကျွန်တော် ခရီးသွားတယ်. ဒါပေမဲ့ ဘာမှမဖြစ်ဘူးနော်. ကရင် စကားပုံ ရှိထားတယ်လေ. သီသံခိၣ်လၢအလူၢ်ခဲ, ပဂီၤခိၣ်လၢအလူၢ်ခဲ, ပမှံလဲၤပမှံကျီကျဲ ပပှၢ်လဲၤပပှၢ်ကျီကျဲလီၤ. တၢ်တကျီကျဲမ့ၢ်ပဒဲ လဲၤဒၣ်ဝဲလီၤမၢ်ဒၣ်ဝဲလီၤ. အဃိန့ၣ် တၢ်ဝဲန့ၣ်န့ၣ် သုမ့ၢ်တနာ်သုအိၣ်ခိးကွၢ်က့ၤ, တၢ်လီၤတံၢ်လီၤဆဲးန့ၣ် မုၢ်တနံၤကအိၣ်ဖျါထီၣ်ဝဲ ကယီကယီဖိဒီး သုကထံၣ်ဘၣ်က့ၤလၢအမိၢ်လံၤမိၢ်ပှၢ်, ပှၤမှံပှၤပှၢ်လၢပျၢၤ မံမီၢ်တၢ်, ပှၤဖိသၣ် ခဲအံၤထံၣ်လၢအမဲာ် ဖီၣ်လၢအစု, အဃိန့ၣ် တၢ်ဆၢကတီၢ်တုၤလံ. ခါဆူညါန့ၣ် ပသးအဂီၤ သးဆံးသးဂီၤလီၢ်တအိၣ်လၢၤဘၣ်. ယမၤတၢ်အံၤမ့ၢ်ယလံၣ်အီၣ်ကမျၢၢ်ဧါ, ယမၤတၢ်အံၤမ့ၢ်ယလီလီၤယသးဧါ, ယမၤတၢ်အံၤမ့ၢ် ယမၤအၢကမျၢၢ်ဧါန့ၣ် အစၢဖျါခဲလၢာ်လီၤ. အဃိန့ၣ် တလိၣ်ပတဲလၢၤဘၣ်. လၢသုးက့လွံၢ်န့ၣ် ပိာ်မုၣ်ကရၢထုးထီၣ်ဒီးလံာ် ထုးထီၣ်ဒီးလဲၢ်, လံာ်တရၢလီၤမဲာ်ဆှးအီၤဒီး တဂၤလဲၣ် အနီၢ်ဖီလာ်တဂၤန့ၣ် ထုးထီၣ်ဝဲဒီး statement ဒီး statement နာ်က့ အိးထီၣ်လိာ်သးခံကါဃုခိၣ်နွံခိၣ်န့ၣ် ဟးလူၤဃုမွ့မီၢ်တၢ်ရၣ် ဖိသၣ်ဆၢနၤတၢ်ကစီၣ်. အဃိန့ၣ် တၢ်လံၣ်တၢ်လီကမျူးကမျၢၢ်သ့ၣ်တဖၣ်အံၤ သုလံၣ်မ့ၢ်တဘျဲဘၣ်န့ၣ် ဆဲးလံၣ်တံၢ်တံၢ်, ဆဲးလံၣ်တံၢ်လၢသုလီၤတဲာ်လၢ ကြောင် န့ၣ်နီၤ. ထဲန့ၣ်မး သုကသ့ၣ်ညါလီၤက့ၤသုသး, ယတၢ်လံၣ်တၢ်လီတခါကမၣ်လံမုၢ်န့ၣ်, တုၤလၢသုလီၤတဲာ်လၢ ကမျၢၢ်ပူၤမးဒီး သုကသ့ၣ်နီၣ်ထီၣ်က့ၤဒုး, အဝဲအံၤဒုး မတဂၤကလဲၤထုးထီၣ်က့ၤသုဒုး, ယဆိကမိၣ်အီၤဒုး ပှၢ်တဃဲးဧါသနီၤ, ပှၤလၢကလဲၤထုးထီၣ်က့ၤသုကအိၣ်တဂၤဂၤဒုး, ဆိကမိၣ်ဒုးညီက့ၤဘၣ်လဲၣ်နီၤ. အဃိန့ၣ် ယအဲၣ်ဒိးတဲတၢ်ယါန့ၣ်လီၤ. ဒီးပတဲတၢ်အါဒုးကမၣ်အိၣ်လီၤနီၤ. ယဲဒုး ယတဲတၢ်ဒုးဘၣ်ပှၤဆါ, နာ်က့ယတဲတဲဒိတၢ် တၢ်လၢနတဲတၢ်ဘျၢဘျၢဒုးဘၣ်ပှၤဆါ, မၤသးဒ်သိးနတဲဆါဝဲလီၤ. အဃိန့ၣ် တၢ်ဆၢကတီၢ်ခဲအံၤန့ၣ် နကဘၣ်တဲတၢ်လိၤလိၤ, မၤတၢ်လိၤလိၤ. သံမ့ၢ်တဘူၣ်ဘၣ်န့ၣ် တလိၣ်မၤ နိုင်ငံရေး ဘၣ်. ယအဲၣ်ဒိးတဲပှၤကညီကိးဂၤဒဲး, သံမ့ၢ်တဘူၣ်ဘၣ်န့ၣ် တလိၣ်မၤ နိုင်ငံရေး ဘၣ်. တဲတၢ်မ့ၢ်တဘူၣ်ဘၣ်န့ၣ် တလိၣ်မၤ ထံရူၢ်ကီၢ်သဲး တၢ်ပၢၢ်ဆၢနီတစဲးဘၣ်. ပာ်ဖျါသးမ့ၢ်တဘူၣ်ဘၣ်န့ၣ် တလိၣ်မၤဘၣ်. ဝံၤလီၤ, ရှဲလီၤ. ယအဲၣ်ဒိးတဲယၤန့ၣ်လီၤ. ယဲတမ့ၢ်လၢယအိၣ်လၢကီၢ်ချၢမး ယအူကလံၤဘူၣ်, သုတဘၣ်ဆိကမိၣ်ယၤန့ၣ်ဘၣ်နီၤ. တၢ်တဟ့ၣ် ကစၢ်ယွၤတဟ့ၣ်အတၢ်ခွဲးတၢ်ယာ်လၢယကက့ၤ, ကစၢ်ယွၤမ့ၢ်ဟ့ၣ်အတၢ်ခွဲးတၢ်ယာ်လၢယက့ၤ ယက့ၤလၤထးလံ. ယလံၤယလဲၢ်လၢညါယကက့ၤန့ၣ် ယစိာ်ထီၣ် သၢလါန့ၣ်လီၤလၢကၠီ, ဒီးယက့ၤလီၤ. အအံၤ တၢ်မနုၤတမံၤမး ယတထံၣ်ဘၣ်ဘၣ်အဃိန့ၣ် ယသးဟးဂီၤယဲ, မ့ၢ်ယမၤတၢ်ပၢၢ်ဆၢဒီး ယကဂဲၤန့ၢ်က့ၤယထံယကီၢ်အံၤဒီး မ့ၢ်ကစၢ်ယွၤတဟ့ၣ်ယၤတၢ်ပျဲဘၣ်တခီဒီး ယဒွးတဘၣ်ယီၤ, မ့ၢ်တဟ့ၣ်ယၤတၢ်ပျဲဘၣ်ဒီး ယတက့ၤဘၣ်ဘၣ်န့ၣ်, ကစၢ်မ့ၢ်ဟ့ၣ်ယၤတၢ်ပျဲဒုး မ့ၢ်တုၤလၢသုမ့ၢ်ထံၣ်ဖုကစၢၢ်လၢ ကီၢ်သူလ့ၤပူၤဒုး ဘၣ်တဘၣ် သုကသ့ၣ်ညါလၢဖုကစၢၢ်ဒုး အီၤ ကစၢ်ယွၤဟ့ၣ်အီၤတၢ်ပျဲကၠီဒီလီၤ. အဃိန့ၣ် သုကထံၣ်လီၤ အဝဲန့ၣ်, နာ်က့သးဒုးဆူၣ်တဃီၤခဲအံၤဒုး, မ့ၢ်ထီၣ်ကစၢၢ်ကဲတကဲဒုး နၢ်တပၢၢ်ဘၣ်. တၢ်ထဲပီၣ်ကတူၢ်တဖျၢၣ်အံၤ ဘၣ်တတွံၢ်လံဒီး ထီၣ်ကစၢၢ်ဖးဖီဘျီဒုး သးက့ၤမ့ၢ်ကပှဲၤလၢၤဘၣ်လီၤ. တၢ်လၢနဘီၣ်အံၤ နသဲတလိၣ်ဘၣ်နီၤ. ဂုာ်ကျဲးစၢးမၤဃဲၤလိာ်သးလၢကူမၤတန့ၢ်ဘၣ်နီၤ. အဃိန့ၣ် ဒီးယကၢတနီၤယံၤနီၤ ယတမၤအါစဲးဘၣ် တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲတကိးတၢ်ဒီးသုပှဲၤလီၤ. အိၣ်ဆူၣ်အိၣ်ချ့ တၢ်ထံတၢ်တီလၢမူခိၣ် ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲး ပှၤလၢဟဲနုာ်ကဒါ ဒိကနၣ်တၢ်သ့ၣ်တဖၣ်နီၤ. OK, bye bye. အဲၣ်ဖးဒိၣ်အဲၣ်လၢသးသုကိးဂၤဒဲး.